ကဲ အိၣ်ဆူၣ်အိၣ်ချ့နီၤ ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel တနံၤညါအံၤ ပကတဲဝဲဒၣ်အတၢ်ကစီၣ်လၢလါ September 11 သီ 2025 ဟါလီၤခီတၢ်ကစီၣ်တၢတဘိန့ၣ်လီၤ. ယကတဲဝဲဒၣ်တၢ်ဂ့ၢ်ဘၣ်ဃးလၢအံၣ်စရ့လးတၢ်ဂ့ၢ်တၢ်ပိာ်ထွဲမ့ၢ်နီၤ. အံၣ်စရ့လးပာ်ဖျါဝဲဒၣ်အစိကမီၤ လဲၤကိလီၤနီၤ တၢ်တပျၢ်ညါအံၤ တဲဝဲဒၣ်ကအံၤ တနံၤညါအံၤန့ၣ် အံၣ်စရ့လးလဲၤခးတၢ်လၢ Yemen နီၤ လၢ Houthis အတၢ်လီၢ်တၢ်ကျဲ အတီၤန့ၣ် စံးလဲၣ် ခီပညီအိၣ်ဝဲဒၣ်တၢ်လီၢ်လၢအတီၤန့ၣ် လီၤဆီလိာ်သး 15 တီၤ အံၣ်စရ့လးပျဲလီၤဝဲဒၣ်ကဘီယူၤ 10 ဘျဲၣ်နီၤ 10 ပှဲၤဘ့ၣ်လဲၣ် တသ့ၣ်ညါဘၣ်နာ်က့ တစှၤန့ၢ်အဘ့ၣ် 10 ဘၣ် ဒီးမျိာ်န့ၣ် တစှၤန့ၢ်ဝဲဒၣ်အဖျၢၣ် 30 ဘၣ် လၢတၢ်လီၢ် 15 တီၤလၢကီၢ် Yemen Houthi အိၣ်တၢ်လီၢ်န့ၣ်လီၤ. ဒီးဖဲဖဲန့ၣ်ခးလီၤတၢ်လီၢ်ဒ်န့ၣ်နီၤ ဘၣ်သံဝဲဒၣ် ပှၤခဲလၢာ်ခဲဆ့န့ၣ် 35 ဂၤ ဒီးဘၣ်ဒိဘၣ်ထံးန့ၣ် 100 ဘျဲၣ်န့ၣ်လီၤ. ဒီးခဲခဲအံၤဒုးအိၣ်ဝဲဒၣ်လၢတၢ်သမံသမိးတၢ်ဃုထီၣ်ဝဲဒၣ်ပှၤခူပှၤကညီအဖၢမုၢ်အဃိန့ၣ်ဒီး နာ်ဝဲဒၣ်လၢပှၤကသံအါထီၣ်ဝဲဒၣ်ဒံး ပှၤကဘၣ်ဒိအါထီၣ်ဝဲဒၣ်ဒ်န့ၣ်လီၤ. အဝဲအံၤတၢ်ဂ့ၢ်န့ၣ်မ့ၢ်တၢ်မနုၤလဲၣ် ခီဖျိသးလၢ 7 သီအတီၢ်ပူၤ 7 သီအတီၢ်ပူၤန့ၣ် အံၣ်စရ့လးတဲဝဲဒၣ်လၢ Houthis ခးဃီၤတၢ်လၢအံၣ်စရ့လးအကီၢ် တပတုာ်ဘၣ် ခးတပယူာ်ဃီ ခးဝဲဒၣ်ခးမးခး ခးမးခး ခးလီၤဒီး drone ခးလီၤဒီးမျိာ် မျိာ် 12 ဖျၢၣ် drone 12 ဘ့ၣ် ဟဲယူာ်ဃီၤဝဲဒၣ်ဆူအံၣ်စရ့လးကီၢ်လၢ 7 သီအတီၢ်ပူၤအဃိန့ၣ်ဒီး အံၣ်စရ့လးနာ်က့ဒီး ဘၣ်မၤဖုး ဘၣ်မၤခိၣ်ခံဒဲးဝဲဒၣ်တပျၢ်တပျၢ်န့ၣ်လီၤ. အဝဲဒီးပကနၣ်ဟီဒုး ပကနၣ်ညီနုၢ်လီၤလီၤက့ၤတၢ်နီၢ်မၢလၢပဂီၢ် အနီၢ်ကီၢ်ဒုးတမ့ၢ်တၢ်ဂ့ၤဘၣ်နီၤ တၢ်ခးသံတၢ်မၤသံလိာ်သးအံၤ သနာ်က့ဒီး အဝဲဒၣ်အံၣ်စရ့လးအီၤဒ်န့ၣ် မၤကၣ်က့ၤဝဲဒၣ် Houthis ခးဝဲဒၣ်ဆူ Yemen န့ၣ်လီၤ. ဒီးဖဲဖဲန့ၣ် အဝဲလဲၤခးတၢ်တၢ်လီၢ်တၢ်ကျဲ 15 တီၤန့ၣ် တဲဝဲဒၣ်လဲၤဘၣ်ဃုာ်ဝဲဒၣ်ဒီး Yemen တၢ်ကစီၣ်ဝဲၤလီၢ် ဒီးပမ့ၢ်တဲဝဲဒၣ် Yemen န့ၣ် တၢ်လၢ Yemen ဒီး Houthis န့ၣ် အလီၤဆီတစဲးဖိ ဘၣ်မနုၤဃိလဲၣ် တၢ် Houthis ခီဒ်န့ၣ် မ့ၢ်ဝဲဒၣ်သုးတဖု ပှၤဖီၣ်တၢ်စုကဝဲၤဖု terrorist တဖု လၢဘၣ်တၢ် support အီၤလၢ Iran မ့ၢ်ဧါ, ဒီးအဝဲသ့ၣ်အီၤန့ၣ် အ target န့ၣ် ဟူးဂဲၤဝဲဒၣ်လိၤလိၤလၢထီဒါဝဲဒၣ်အံၣ်စရ့လးလီၤ. အလီၤဆီန့ၢ်ဝဲဒၣ်လၢ Yemen တစဲးဖိ, မ့မ့ၢ် Yemen န့ၣ် ဒုးလိာ်အသးဒီး Houthis န့ၣ် ဒီး Houthi သ့န့ၢ်ဝဲဒၣ်အဝ့ၢ်ခိၣ် Sanaa န့ၣ်မ့ၢ်နီၤ, လၢညါ civil war ဆၢကတီၢ်န့ၣ်, အဃိဒီး ဘၣ်ဆၣ်သနာ်က့ဒီးလၢအံၣ်စရ့လးလဲၤခးခးတၢ်ဒီး လဲၤဘၣ်တုၤစ့ၢ်ကီးဝဲဒၣ်လၢ Yemen လၢပတဲတ့ၢ်မးလၢ အတမၤဝဲဒၣ်တၢ်ဒုးဒီးအံၣ်စရ့လးဘၣ် အိၣ်ဒံးကျိၤဒံးကျါ တရၢန့ၣ် အတၢ်ကစီၣ်ဝဲၤလီၢ်တတီၤန့ၣ်လီၤ. အဝဲအံၤလၢတၢ်မၤသးဖဲမဟါကအု ပတဲန့ၢ်လိာ်သး ယကဒုးကွၢ်ဝဲဒၣ် တၢ်ဂီၤတဘ့ၣ်နီၤ ကဲ ဖဲဖဲအံၤန့ၣ် သမူသကိးသ့ၣ် ဖဲမဟါကအု ပတဲဝဲဒၣ် အံၣ်စရ့လးခးတၢ်ဆူ Gaza မ့ၢ်နီၤ, သုမ့ၢ်ကွၢ်ဝဲဒၣ်ဟီၣ်ခိၣ်ဂီၤတဘ့ၣ်အံၤန့ၣ်နီၤ Gaza န့ၣ် အိၣ်ဝဲဒၣ်ဖဲအံၤ, အံၣ်စရ့လးန့ၣ်အိၣ်လၢမ့ၢ်ဧါ, အံၣ်စရ့လးန့ၣ် တၢ်တပျံၤဖိမ့ၢ်ကဲအံၣ်စရ့လးကီၢ်, ဒီးလၢအံၤ Yemen အကီၢ်န့ၣ် တၢ်တက့ၢ်အံၤ Oman န့ၣ် တၢ်တဘ့ၣ်မ့ၢ်နီၤ, Oman တဘၣ်ဃးဘၣ်, လၢအံၤ Sanaa ဝ့ၢ်ခိၣ်န့ၣ်အိၣ်ဝဲဒၣ်ဖဲအံၤ, ဘၣ်ဆၣ်သနာ်က့ Sanaa န့ၣ် အဝဲလီၤဝဲဒၣ်လၢ Houthi အစုပူၤမ့ၢ်နီၤ, အတအိၣ်ဝဲဒၣ်လၢ Yemen ပဒိၣ်စုဘၣ်, အိၣ်ဝဲဒၣ်လၢ terrorist အစုပူၤလၢအမ့ၢ်ဝဲဒၣ်ပှၤကိးဝဲဒၣ်လၢ Houthis တဖုန့ၣ်, ဒီးနမ့ၢ်ကွၢ်တၢ်ဘၢၣ်စၢၤတဘ့ၣ်န့ၣ် ကဲဝဲဒၣ် Saudi Arabia နီၤ, ဒီး UAE န့ၣ် ကအိၣ်ဝဲဒၣ်လၢအံၤနီၤ, Bahrain န့ၣ် အိၣ်ဝဲဒၣ်ဖဲအံၤ, ဒီးဖဲဖဲအံၤန့ၣ် Qatar နီၤ, Qatar န့ၣ် နမ့ၢ်ကွၢ်ကၠီၤစူၤယံၤဝဲဒၣ်ဒီးအံၣ်စရ့လးန့ၣ် အံၣ်စရ့လးအိၣ်လၢအံၤ, ကဟဲခးတၢ်လၢ Qatar န့ၣ် ကဘၣ်ဟဲယူၤဘၣ်ဝဲဒၣ် Saudi ဒီး Jordan အမူကပိာ်လိၤနီၤ, ကဟးထီၣ်ဝဲဒၣ်လၢအံၣ်စရ့လးကီၢ် ဒီးကခီဘၣ်ဝဲဒၣ် Jordan ဒီးကခီဘၣ်ဝဲဒၣ် Saudi ဒီးဟဲဝဲဒၣ် အကံလိ 1000 ဘျဲၣ်နီၤ မူကီၢ်နီၤ, အကံလိ 1000 ဘျဲၣ် တမ့ၢ်တၢ်လၢအဘူးစ့ၢ်ကီးဘၣ်, ဒီးလၢအပူၤကွံာ်အံၣ်စရ့လးခးတၢ်ဒီး Iran န့ၣ်နီၤ, အံၣ်စရ့လးအိၣ်ဖဲအံၤ, ကခးဝဲဒၣ် Iran န့ၣ်လံန့ၣ်ဧါ, Iran ကီၢ်အိၣ်လၢအံၤ, ဒီးမ့မ့ၢ်တဲလၢ Iran ဒီးအံၣ်စရ့လးန့ၣ် Iran ခးဝဲဒၣ်ဖဲ Tehran ဖဲတခွံၣ်တခီၣ်န့ၣ်န့ၣ် အကံလိ 1000 ဖဲဖဲန့ၣ်နီၤ, အမ့ၢ်ခးယံာ်ထီၣ်ဒီး အကံလိအါထီၣ် ဘၣ်ဆၣ်န့ၣ် ပတဲဝဲ 1000 1000 ဘျဲၣ်ဖဲန့ၣ်မ့ၢ်နီၤ, အဃိန့ၣ် ဖဲလၢအံၣ်စရ့လးမ့ၢ်လၢညါအခးဝဲဒၣ် Iran ဖဲဖဲအံၤန့ၣ် ဟးထီၣ်ဝဲဒၣ်လၢ အံၣ်စရ့လး ကခီဝဲဒၣ် Jordan ဒီးဘျီတခီၣ်န့ၣ် ကလဲၤခီဘၣ် ဘျီတခီၣ်န့ၣ် ကလဲၤကျဲဝဲဒၣ်လၢ Damascus လၢအဝဲဒၣ် Syria ဒီးကလဲၤယူၤဘၣ်စ့ၢ်ကီးဝဲဒၣ် Iraq အဝ့ၢ်ခိၣ် အဝ့ၢ်ခိၣ်လဲၣ် sorry အကီၢ်ဝံၤမးကလဲၤတုၤဝဲဒၣ်လၢ Iran န့ၣ်လီၤ. တဘျီတခီၣ်ကလဲၤခီ Jordan ကလဲၤခီဘၣ် Kuwait whatever တၢ်ဒ့ၣ်စၢၤလၢအယံၤလၢအံၣ်စရ့လးလဲၤခးဝဲဒၣ်အဒုၣ်အဒါ ဒီးပကွၢ်ဝဲဒၣ်ဘူးတၢ်ဖဲမဟါကအုကဲထီၣ်သးဒ်သိးပတဲန့ၣ် မုၢ်သၢနံၤန့ၣ် အဝဲအံၤ Gaza လၢအံၣ်စရ့လးအိၣ်လၢအံၤဟဲခးန့ၣ် တမ့ၢ်တၢ်လၢအဘူးစ့ၢ်ကီးဘၣ်ဖးယံၤညါ ဒီးမ့ၢ်ဘၣ်ကွၢ်န့ၣ် အတၢ်န့ၣ်ကယံၤန့ၣ်လဲၤခးဝဲဒၣ် Iran အဘူးဖဲတခွံၣ်တခီၣ်ဒံးနီၤ ဖးယံၤညါ ဒီး ဒီးအဘူးန့ၢ်ဒံးကီးဝဲဒၣ် အံၣ်စရ့လးခးဝဲဒၣ် Houthis ဒံး အတၢ်ယံၤကတၢၢ်လၢအခးဝဲဒၣ် Yemen လီၤနီၤ. အဝဲအံၤ အံၣ်စရ့လးခးတၢ်ဒုၣ်ဒါဖဲအံၤ, အံၣ်စရ့လးခးတၢ်ဒုၣ်ဒါဖဲအံၤ, အံၣ်စရ့လးခးဒုၣ်ဒါဖဲအံၤ လၢဝဲဒုၣ်ဒါအိၣ်ဝးတရံးဝဲဒၣ်အံၣ်စရ့လးကီၢ်ဖဲပထံၣ်ဝဲဒၣ်ဖဲအံၤအသိးနီၤနီၤ. အဝဲလၢပမ့ၢ်ကွၢ်ဟီၣ်ခိၣ်န့ၣ် အကံလိ1000ဘျဲၣ်ဆူလဲၤလဲၤလီၤ ဟဲလၢကဘီယူၤဒီးကဘီယူၤဘိသိန့ၣ် ကဘၣ်ပိာ်ထွဲထီၣ်စ့ၢ်ကီးဝဲဒၣ်အခံန့ၣ်လီၤ. မ့ၢ်လၢတၢ်ဒ်စဲးယံၤမ့ၢ်နီၤ ပကလဲၤဝဲဒၣ်ဆူ က့ၤကွၢ်ကဒါက့ၤဝဲဒၣ်လၢမဟါကအုဒ်သိးပတဲဝဲဒၣ်တၢ်လီၢ် 72နၣ်ရံၣ် တီၢ်ပူၤဖဲမဟါကအု six country တၢ်လီၢ်ဃုတီၤလၢ အံၣ်စရ့လးခးဝဲဒၣ်န့ၣ် ဒ်သိးပတဲန့ၣ်မ့ၢ် တၢ်လၢပတထံၣ်ညီနုၢ်ဝဲဒၣ် Qatar ပတဲလိာ်သးမ့ၢ်နီၤ, ဒီးအဝဲတၢ်လၢပတထံၣ်ညီနုၢ်ဝဲဒၣ်ဘၣ်န့ၣ် အဝဲဒၣ် Tunisia နီၤ. ပမ့ၢ်ကွၢ် Tunisia န့ၣ်ဟီဒ်န့ၣ် အတမ့ၢ်ဝဲဒၣ်တၢ်လီၢ်လၢအဘူးဝဲဒၣ်ဒီးအံၣ်စရ့လးနီတစဲးစ့ၢ်ကီးဘၣ်. ဒီးအိၣ်အိၣ်ဒီးလၢအံၣ်စရ့လးအ target ခဲလၢာ်ကျါန့ၣ် လဲၤခးဝဲဒၣ်လၢ Tunisia တဘ့ၣ်န့ၣ်လဲၣ်. တဲဝဲဒၣ်ကအံၤမ့ၢ်နီၤ တၢ်ကစီၣ်ပာ်ဖျါဝဲဒၣ်လၢ Tunisia န့ၣ် မ့ၢ်ဝဲဒၣ် ဖဲန့ၣ်မ့ၢ်ထံၣ်အိၣ်ဝဲဒၣ်လၢပီၣ်လဲၣ်ကၢၢ်ခိၣ်န့ၣ်ဧါ, အဃိန့ၣ် ထံကီၢ်လၢအမ့ၢ်အိၣ်ဝဲဒၣ်ဒီးပီၣ်လဲၣ်ကၢၢ်ခိၣ်န့ၣ် ကအိၣ်ဝဲဒၣ်ဒီး port မ့ၢ်နီၤ ကဘီသန့သ့ၣ်တဖၣ်န့ၣ်လၢ လီၤကံၤသ့ၣ်တဖၣ်မ့ၢ်နီၤ. ဒီး Tunisia န့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢအဝဲတူၢ်လိာ်ဝဲဒၣ် တၢ်ကရၢကရိအကဘီသ့ၣ်တဖၣ်လၢကဟဲမၤစၢၤတၢ်ဆူ Gaza ပမ့ၢ်ကွၢ်န့ၣ်တဘူးဘၣ်နီၤ အတဟဲဝဲဒၣ်ဖဲဘၣ်လဲၣ် အတဟဲဖဲတၢ်ဘူးတၢ်တံၢ်တရၢအံၤ, ဖဲလၢအဘူးတရၢမ့ၢ်ဟဲဒီးဘၣ်ဒီးအံၣ်စရ့လး မ့ၢ်ဟဲဒီးဘၣ်ဒီးအံၣ်စရ့လး ဟဲဝဲဒၣ်လၢယံၤထီၣ်တစဲး, ဝံၤမးဒီးအဝဲသ့ၣ်တီထီၣ်ဝဲဒၣ်တၢ်မၤစၢၤသ့ၣ်တဖၣ်န့ၣ်လၢ ကျဲဒီးအကါဒီးကဟဲဝဲဒၣ်လၢ ခီၣ်ကျဲကဲန့ၣ်မ့ၢ်နီၤ ခီၣ်ကျဲမ့ၢ် sorry လၢခိကျဲကဲန့ၣ်, အဃိသတးဒီး Tunisia န့ၣ် ကဲထီၣ်ဝဲဒၣ်ကီၢ်တဘ့ၣ်လၢအတူၢ်လိာ်ဝဲဒၣ်တၢ်မၤစၢၤမနုၤမတၤမလၢကလဲၤဆှၢဝဲဒၣ်တၢ်မၤစၢၤတၢ်အီၣ်တၢ်အီ ကယဲၢ်မ့ၢ်တၢ်မၤစၢၤလၢအံၣ်စရ့လးတြီဝဲဒၣ်လဲၤဝဲဒၣ်ဆူ Gaza ပူၤတန့ၢ်ဘၣ်န့ၣ် အဝဲဟဲခူသူၣ်ဝဲဒၣ် ဟဲကျဲဝဲဒၣ်လၢ Tunisia အဃိန့ၣ်ဒီး အံၣ်စရ့လး target ဒီးခးစ့ၢ်ကီးဝဲဒၣ်ဒီး Tunisia ကီၢ်စ့ၢ်ကီးန့ၣ်လီၤ. ဒီးမ့မ့ၢ်လၢ Yemen Syria မဟါန့ၣ်န့ၣ် ခး Syria က့ဒ်သိးပတဲန့ၣ်မ့ၢ်နီၤ အပူၤကွံာ်န့ၣ် ခးတၢ်လီၢ်ဃုတီၤဒ်သိးပတဲန့ၣ်မ့ၢ်နီၤ ခီဖျိတၢ်သ့ၣ်တဖၣ်န့ၣ် မ့ၢ်ဒၣ်ဒုၣ်ဒါလီၢ်ကျဲလၢလၢလီၤ အဃိန့ၣ် ကဘၣ်ခးလီၤ. ဒီးမ့ၢ်လၢမၤက့ၤဒီး ပတဲဝဲဒၣ်လၢ Qatar နီၤ Qatar ဒီးအိၣ်ဒၣ်ဖဲမ့ၢ်ဧါ အံၣ်စရ့လးအိၣ်ဖဲမ့ၢ်ဧါ အဝဲခးဝဲဒၣ်ဖဲဟဲ, ဒီး Qatar ဟီဒ်န့ၣ် တၢ်ဂ့ၢ်အီၤဒ်န့ၣ် ဒ်သိးပတဲန့ၣ် ခီဖျိသးလၢ ပှၤ Hamas ဂဲၤထံဂဲၤကီၢ် ထံရူၢ်ကီၢ်သဲးခိၣ်နၢ်သ့ၣ်တဖၣ်န့ၣ်ဟီဒ်န့ၣ် အလဲၤအိၣ်ဝဲဒၣ်ဖဲန့ၣ် ဒီးအိၣ်စ့ၢ်ကီးဒီးရူတ့, ဒီးတနံၤညါအံၤန့ၣ် အံၣ်စရ့လးအကီၢ်ခိၣ် Netanyahu တဲပလီၢ်ဝဲဒၣ် Qatar ကီၢ်ခိၣ် Qatar ခိၣ်နၢ်သ့ၣ်တဖၣ်န့ၣ်ဒ်လဲၣ် တဲဝဲဒၣ်ကဲအံၤမ့ၢ်နီၤ ယကက့ၤကဒါလၢတၢ်ဂီၤမူစ့ၢ်နီၤ, ဒီးဖဲမဟါကအုပတဲဝဲဒၣ်လံနီၤ လၢတၢ်ကစီၣ်တဲဝဲဒၣ်လၢသံယဲၢ်ဂၤဃုဂၤဒီး ပှၤ Qatar ပှၤဟံးတၢ်ဘံၣ်တၢ်ဘၢမၤတၢ်ဖဲန့ၣ်တဂၤ, ဒီးဖဲဖဲန့ၣ်န့ၣ် အဝဲပကတဲလဲၣ် အံၣ်စရ့လး Hamas claim ဝဲဒၣ်လၢပှၤသံအကျါန့ၣ် တပာ်ဝဲဒၣ်ဒီး leader လၢအခိၣ်ဒိၣ်ခိၣ်နၢ်လၢအံၣ်စရ့လးအဲၣ်ဒိးမၤသံဝဲသ့ၣ်တဖၣ်န့ၣ်ဘၣ်. ဘၣ်ဆၣ်န့ၣ် အဝဲဒၣ်တဂၤအကျါ member န့ၣ် မ့ၢ်ဝဲဒၣ် the leader, top leader အဖိခွါန့ၣ်လီၤ. စံးတၢ်န့ၣ်ဒီး လၢအံၣ်စရ့လး target ဝဲဒၣ်ခိၣ်နၢ်တရၢလၢအဲၣ်ဒိးမၤသံဝဲဒၣ်န့ၣ်ဒီး တသံနီတဂၤဘၣ်. တသံလၢအဖိခွါန့ၣ် တမ့ၢ်ဝဲဒၣ်အံၣ်စရ့လးတၢ်လိၣ်ဘၣ်ဘၣ်တၢ်တခါန့ၣ် အဖီခိၣ်န့ၣ်ဒီး ဒီးယကမၤဘၣ်က့ၤယတၢ်ဂီၤမူ ဒီးမ့ၢ်အဘၣ်က့ၤမတၤလီၤ ရှဲတန့ၢ် ကဲ ဒီးလၢတၢ်အိၣ်သးအဖီခိၣ်ခဲခဲအံၤဒ်န့ၣ် အံၣ်စရ့လးတဲဝဲဒၣ် တသံယၤ, မ့ၢ်တသံဘၣ်ဆိ, မ့ၢ်တသံဘၣ်န့ၣ် နကသံတၢ်တၢ်လီၤ, တသံဘၣ်န့ၣ် ယကမၤတုၤလၢအသံန့ၣ်လီၤ. အံၣ်စရ့လးတဲဝဲဒၣ်ကဲန့ၣ် တသံဘၣ်ဒီး ယကဘၣ်မၤတုၤလၢအသံလီၤ. အဃိန့ၣ် နကအိၣ်ဒီးတၢ်လီၢ်ဖဲလဲၣ် နကအိၣ်ခူသူၣ်ဝဲဒၣ်ဖဲလဲၣ်န့ၣ် ယကလဲၤလူၤမၤသံနၤန့ၣ်လီၤ. တၢ်တသံဒံး အဝဲဒၣ်ခီဖျိတၢ်တရၢန့ၣ်ဒီး အံၣ်စရ့လးဆဲးဝဲဒၣ်လၢကသံဒီး ခးဝဲဒၣ်ဖးခၢၣ်ဒၢဆဲးဝဲဒၣ်လၢကဲဒီး တသံဒံးဒီး ကဘၣ်လူၤမၤသံဒံးလီၤနီၤ တဝံၤတဘၣ် mission တဝံၤတဘၣ်. ဒီးဖဲန့ၣ် အံၣ်စရ့လးအကီၢ်ခိၣ် Netanyahu တဲစ့ၢ်ကီးဝဲဒၣ်လၢ Gaza န့ၣ်လၢ ကဲ အိၣ်က့ၤဒၣ်လၢနမူနဒါနီၤ ခဲခဲအံၤန့ၣ် နကဘၣ်နီၤဟးထီၣ်ကွံာ်ဝဲဒၣ် နကဘၣ်နီၤစံၣ်ဝဲဒၣ် Hamas အခိၣ်အနၢ်သ့ၣ်တဖၣ်အိၣ်လၢနကီၢ် ဘၣ်မနုၤလဲၣ် နမ့ၢ်ဝဲဒၣ်ကီၢ်တဘ့ၣ် နမ့ၢ်ဒၣ်ပှၤတဖု လၢအတူၢ်လိာ်ဝဲဒၣ် Hamas အ leader သ့ၣ်တဖၣ်န့ၣ် လဲၤအိၣ်ခူသူၣ်လဲၤအိၣ်ကဒုဝဲဒၣ်လၢနတၢ်လီၢ်တၢ်ကျဲနဟံၣ်တဃီ အဃိသတးနီၤဟးထီၣ်ကွံာ်နီၤ နမ့ၢ်တနီၤဟးထီၣ်ဘၣ်န့ၣ်ဒီး အအိၣ်တၢ်လီၢ်ဖဲလဲၣ်န့ၣ် ယကလဲၤလူၤဖဲန့ၣ်လီၤ. ယကလဲၤလူၤဖဲန့ၣ်လီၤ. အဖဲဖဲန့ၣ်ဒီး အဝဲ Gaza တခီပၤနီၤ Gaza အကိတိာ်ခိၣ်နာ်က့တဲဝဲဒၣ်လၢ အဝဲအံၤလီၤတံၢ်လံလၢ အတဝံၤဝဲဒၣ်ဖဲဖဲဒံးဘၣ်. လီၤတံၢ်လံလၢအံၣ်စရ့လးန့ၣ် တဲဝဲဒၣ်ဒုၣ်ဒါမ့ၢ်အိၣ်ဖဲန့ၣ် သးကဟဲဒံးအဃိန့ၣ် စံးတၢ်န့ၣ်ဒီး Gaza န့ၣ် ဒွးဘၣ်ဒံးနီၤ အဝဲတဝံၤဒံးဘၣ် ကဟဲဒံးတဘျုးဝီဒံး ဘၣ်မနုၤအဃိလဲၣ် တၢ်ပှၤတရၢန့ၣ်အိၣ်ဖဲန့ၣ် ဒီးအဝဲဒၣ် အံၣ်စရ့လးတဲဝဲဒၣ်လၢကဟဲလူၤမၤသံဒံးအဃိန့ၣ်ဒီး အဝဲန့ၣ်ကဟဲဒံးတဘျုးဝီဒံးနီၤ ကဟဲပှဲၤဝဲကိး ကဟဲတုၤလၢမၤသံဝဲဒၣ်ပှၤတရၢန့ၣ်လၢာ်လီၤ. အဃိဒီးမ့ၢ်ဟဲဒံးသီတဝီသီတဝီန့ၣ် ကဲဝဲဒၣ်တၢ်လၢအမၤကမၣ်ဝဲဒၣ် Gaza အ sovereignty နီၤ အထံအကီၢ်တၢ်ဒီသဒၢတၢ်သိၣ်တၢ်သီ သ့ၣ်တဖၣ်န့ၣ်လီၤ. ဒီးအထံဖိကီၢ်ဖိကမျၢၢ်သ့ၣ်တဖၣ်နာ်က့န့ၣ် ကဘၣ်အိၣ်ဝဲဒၣ်လၢတၢ်ဘၣ်ယိၣ်ဘၣ်ပျံၤဘၣ်ဖုးအဖီခိၣ်စ့ၢ်ကီးန့ၣ်လီၤ. ဒီးဒ်သိးလၢအံၣ်စရ့လးတဲအီၤအသိးလၢမၢဟးထီၣ်ကွံာ်ဝဲဒၣ် Hamas သ့ၣ်တဖၣ်န့ၣ်လၢအထံအကီၢ်သ့ၣ်တဖၣ်န့ၣ်ဟီဒ်န့ၣ် ဒ်သိးပတဲလၢမဟါကအုနီၤ Gaza တဲဝဲဒၣ် request from America ယတူၢ်လိာ်ဝဲဒၣ် ပှၤ Hamas leader ခိၣ်နၢ်သ့ၣ်တဖၣ်လၢ အဂဲၤထံဂဲၤကီၢ်ထံရူၢ်ကီၢ်သဲးတဖၣ်န့ၣ် စးထီၣ်2012န့ၣ် request ပှၤ America ဒီးနဘၣ်နၢ်ပၢၢ်ဝဲဒၣ် မ့ၢ်အဲၣ်ဒိးတဲဝဲဒၣ် Netanyahu န့ၣ်လၢနဘၣ်နၢ်ပၢၢ်ဝဲဒၣ် တၢ်ဖံးတၢ်မၤလၢယမၤအီၤသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်တၢ်လၢယကကျဲၤဃူကျဲၤဖိး ယကျဲၤမုၢ်ကျဲၤခုၣ် တၢ်လၢစီၤနီၢ်ခိၣ်န့ၣ်လီၤ. ဒီးအဲၣ်ဒိးတဲဝဲဒၣ်လၢဒ်သိးလၢနမၤပျံၤမၤဖုးဝဲဒၣ်ပှၤအသိး ဒီးန order လီၤဝဲဒၣ်လၢပကဘၣ်မၤဒ်ဒ်အသိးန့ၣ် နမ့ၢ်ခီပညီကီၢ်တဘ့ၣ် နမ့ၢ်ပှၤတဂၤလၢအမၤကမၣ်စ့ၢ်ကီးဝဲဒၣ်ပှၤ အဃိသတးန့ၣ်ဒီး ပကဖီၣ်နၤလၢတၢ်သိၣ်တၢ်သီ ဒ်သိးပတဲန့ၣ် Gaza န့ၣ် အတအဲၣ်ဒိးမၤစၢၤဝဲဒၣ်လၢတၢ်စုဆူၣ်ခီၣ်တကးဘၣ် ဒီး Gaza တဲဝဲဒၣ်လၢယက မၤကၣ်က့ၤနၤလၢတၢ်သိၣ်တၢ်သီဒီးကတီၣ်ထီၣ်ဝဲဒၣ် Netanyahu အဂ့ၢ်အကျိၤ လၢမနုၤမတၤလၢတမံၤမံၤတၢ်ကဟ့ၣ်ဂံၢ်ဝဲအသိးကန့ၣ်မ့ၢ်န့ၣ်မ့ၢ်နီၤ တဲဝဲဒၣ်ကန့ၣ် အအံၤလၢတၢ်အိၣ်သးလၢ Gaza ဒီးအံၣ်စရ့လးအဘၢၣ်စၢၤ အိၣ်သွးဒိၣ်မးန့ၣ်လီၤ. အန့ၣ်တခါနီၤ ဒီးအံၣ်စရ့လးတဲဝဲဒၣ်အိၣ်ဖျဲၣ်ဖျဲၣ်လၢကလိၤမၤသံဒံး ကအိၣ် Lebanon ကအိၣ်လၢ Gaza ဖျဲၣ်ဖျဲၣ် အဃိနီၤ Gaza ပဒိၣ်ပပှၢ်ခိၣ်နၢ် ကိတိာ်ခိၣ်မနုၤမတၤနီၤ သုဘၣ်မၤမူဒါ ယတဲသုလံလီၤ သုတမၤဘၣ် ယမ့ၢ်လဲၤမၤ ယမ့ၢ်လဲၤပျဲလီၤကဒီးဒီးလဲၤခးဒီးအသီတဝီဒ်န့ၣ် တဲဝဲဒၣ်တလိၣ်တဲလၢသးတၢ်ကမၣ်အီၤမ့ၢ်နီၤ အဝဲန့ၣ်မ့ၢ်ဝဲဒၣ်အံၣ်စရ့လး mission ဒီးအဂၤတမံၤ Netanyahu တဲဖျါစ့ၢ်ကီးဝဲဒၣ်လၢ တနံၤညါအံၤ အံၣ်စရ့လးအိၣ်ဝဲဒၣ်ဒီးအ satellite အဂြိၤဒူၣ်လၢအိၣ်လၢမူကပိာ်လိၤပျဲထီၣ်ဝဲဒၣ်ဒီး ကွၢ်တၢ်ဖျါခဲလၢာ် သ့ၣ်ညါတၢ်ခဲလၢာ် ဒုၣ်ဒါတၢ်ဟူးတၢ်ဂဲၤနီၤ မ့ၢ် Hamas အိၣ်ဖဲလဲၣ် Hamas မၤမနုၤလဲၣ် ဘၣ်မနုၤလၢဖဲအမဟါကခးတၢ်လၢ Gaza န့ၣ် ဘၣ်ဝဲဒၣ်ဖဲ ပှၤတဲသကိးဒၣ်လၢစီၤနီၢ်ခိၣ်လၢပှၤကမၤဝံၤတၢ်ဒုးတၢ်လၢ Gaza ဒီးတၢ်မုာ်တၢ်ခုၣ် ဒီးပှၤကဟဲက့ၤကၠီၤဝဲဒၣ် hostage သ့ၣ်တဖၣ်န့ၣ်မ့ၢ်နီၤ အဃိန့ၣ်ဒီး Gaza တဲဝဲဒၣ်အံၤ fail လံနီၤ တဲဝဲဒၣ်ဒုးအိၣ်ထီၣ်ဝဲဒၣ်တၢ်ဘၣ်ယိၣ်လၢ hostage သ့ၣ်တဖၣ်န့ၣ် အသးသမူအဂီၢ်လံနီၤ ကဟဲက့ၤဘၣ်အဂီၢ်ဒီးကဘူးထီၣ်အဂီၢ်န့ၣ် တလိၣ်တဲလၢၤဘၣ် အယံၤထီၣ်ဝဲဒၣ်န့ၣ်တက့ၢ်န့ၣ်လီၤ. တၢ်န့ၣ် Donald Trump မ့ၢ်တဲဝဲဒၣ်ယမ့ၢ်နီၤ fail လံတၢ်တခါန့ၣ် မ့ၢ်ဘၣ်ဃးလၢ peace talk ဒီး မ့ၢ်ဘၣ်ဃးလၢ hostage သ့ၣ်တဖၣ်ကဟဲက့ၤအဂီၢ်ဒီး fail ဒီးဝဲဒၣ် အသီတဘျီဒီးလံန့ၣ်လီၤ. ဒ်သိးပတဲန့ၣ် သးထီၣ်သးထီၣ်ခူသူၣ်ဝဲဒၣ် Netanyahu က့နာ်က့ဒီး မၤဝဲတဘၣ်စ့ၢ်ကီးဘၣ်. ဒီးဖဲဖဲန့ၣ် အဝဲ Netanyahu တဲဝဲဒၣ်လၢ ခဲခဲန့ၣ် အံၣ်စရ့လးပျဲထီၣ်ဝဲဒၣ်အဂြိၤဒူၣ်ဒီး ကွၢ်ကၠူၣ်ဝဲဒၣ်ဒုၣ်ဒါခီၣ်ခါတၢ်အူတၢ်အၢကိးလၢကိးပူၤဒဲး သုအိၣ်တၢ်လီၢ်န့ၣ် ဘၢနီၢ်ပူၤဘၣ်ဖျါလၢကၠီမ့ၢ်နီၤ မ့ၢ်ခိၣ်နၢ်မၤမနုၤလဲၣ် သုတၢ်ဟူးတၢ်ဂဲၤအိၣ်မနုၤလဲၣ် သုအီၣ်လီၤတၢ်ကိၣ်မနုၤလဲၣ် ဒီးပၢၢ်တုၤလၢအဝဲဒၣ် Middle East ဒ်သိးပတဲလၢ Iran နီၤ nuclear တၢ်ဟူးတၢ်ဂဲၤသ့ၣ်မနုၤသ့ၣ်မ့ၢ်နီၤ ကွၢ်ဖျါလၢကၠီလီၤ. ပျဲထီၣ်ဝဲဒၣ်ဂြိၤဒူၣ်လၢအိၣ်ဝဲဒၣ်ဒီး satellite technology လၢဖီၣ်တၢ်ကစီၣ်န့ၣ်ဂ့ၤဂ့ၤမ့ၢ်နီၤ. အဃိသတးန့ၣ် သုဟူးတဂ့ၤ သုဟူးဒီးလၢဟူးထီၣ်န့ၣ်ဒီး အဝဲဒၣ်တၢ်ယါတံၢ်လီၤသုလီၤ လၢဟူးထီၣ်ဒီးတၢ်ယါတံၢ်လီၤသုလီၤ. အဝဲအံၤအံၣ်စရ့လးပာ်ဖျါဝဲဒၣ်အစိကမီၤန့ၣ်လီၤ. အဃိသတးန့ၣ်ဒီး တဲပလီၢ်ဝဲဒၣ်ဒုၣ်ဒါသ့ၣ်တဖၣ်လံနီၤ ခဲခဲန့ၣ် ယပျဲထီၣ်ဝဲဒၣ်ယဂြိၤဒူၣ်လံ ယကွၢ်ဒၣ်သုခီၣ်ခါဖျါခဲလၢာ်ခဲဆ့သုတၢ်ဟူးတၢ်ဂဲၤလီၤ. အဃိသတးန့ၣ်ဒီး ဒုၣ်ဒါကအိၣ်ဖဲလဲၣ် ဒုၣ်ဒါကလဲၤတၢ်လီၢ်ဖဲလဲၣ်န့ၣ် အံၣ်စရ့လးတၢ်တအိၣ်ဝဲဒၣ်လၢအ mission န့ၣ်လၢကဘၣ်မၤသံဝဲဒၣ်ဒုၣ်ဒါသ့ၣ်တဖၣ်န့ၣ်ခဲလၢာ်လီၤ. အပူၤကွံာ် Netanyahu တဲဝဲဒၣ်လၢတၢ်ဒုးစးထီၣ်သးလၢ Hamas ဒီးကဘၣ်ဝံၤဝဲဒၣ်လၢ Hamas ဒီး Hamas မ့ၢ်တ surrender ဘၣ်န့ၣ် တၢ်ဒုးတဝံၤနီတဘျီဘၣ်. ဒုးလီၤ ဒုးတုၤလၢပတဲ ဒုးတုၤလၢပတဲဒ်သိးမ့ၢ်နီၤ တၢ်ဒုးတၢ်ထိလိာ်သးမ့ၢ်အိၣ်အနၢၤတဂၤဆူတဂၤလီၤ. အကတၢၢ်လၢအမ့ၢ်နၢၤတဂၤန့ၣ် အဝဲဒၣ်အိၣ်တ့ၢ်တဂၤဒီးကနၢၤဝဲဒၣ်လီၤဒ်န့ၣ်မ့ၢ်နီၤ. ဒီးလၢ တၢ်ဒုးစးထီၣ်သးလၢ Hamas တၢ်ဒုးစးသးလၢ Gaza ဒီးကဘၣ်ဝံၤဝဲဒၣ်လၢ Gaza အပူၤစ့ၢ်ကီးန့ၣ်လီၤ. ဒီးအတၢ်ကဲအီၤဒ်န့ၣ် အတၢ်တဝံၤတဝံၤလၢ Gaza နီတဘျီဘၣ်န့ၣ်ဒီး ဒုၣ်ဒါအိၣ်ဖဲလဲၣ်ဖဲလဲၣ်လၢ စုဆ့စုထွဲလၢကီၢ်မနုၤဒၣ်လဲာ်ဒီး လူၤမၤစ့ၢ်ကီးဝဲဒၣ်န့ၣ်လီၤ. ဒီးတၢ်ဖံးတၢ်မၤဖးအါညါ ခဲကဲနီၤ ဒုးတဖုတဝံၤဒုးဒီးအသီတဖုဒုးတဂၤ တဝံၤလဲၤဒုးဒီးအသီတလိၣ် လၢအံၣ်စရ့လးဂုာ်ကျဲးစၢးဝဲဒၣ်သပှၢ်ပှၢ်စ့ၢ်ကီးနီၤ လၢတၢ်ဒီသဒၢဝဲဒၣ်အထံအကီၢ်အပှၤကလုာ် ဒီးအဝဲ Netanyahu မၤတၢ်မၤဒ်သိးပတဲန့ၣ်နီၤ ဒီးလၢန့ၣ်တဒူၣ်လၢကျဲၤတၢ်ဒိၣ်ဒီးကျဲၤ မၤတၢ်မၤ ဒီးလၢအဝဲဒၣ် စံၣ်ညီၣ်ဝဲဒၣ် အံၣ်စရ့လးဒူၣ်ဒီး စံၣ်ညီၣ်လၢအိၣ်ဃူဒီးအံၣ်စရ့လးဒူၣ်ဒီး အိၣ်ဃူ တဂၤဂၤမၤတၢ်မၤန့ၣ်လီၤ. ဒီးခဲခဲအံၤန့ၣ် Euro အံၣ်စရ့လးအသိၣ်မှံၤလၢ Euro တနီၤန့ၣ် ပတုာ်ဆါန့ၢ်ဝဲဒၣ်အံၣ်စရ့လးအ တၢ်စုတၢ်ဝဲၤက့ၤအခီ ဖးရၤလံဒ်သိး Spain န့ၣ် ခဲခဲန့ၣ် tension တၢ်ဖ့ၣ်ဆၢလၢအီၤဒီးအံၣ်စရ့လးန့ၣ် ဖးဆူညါ ဖဲမဟါကအုပှၤသံဝဲဒၣ်လၢ bus ပူၤလီၤဒီး သံဃုာ်ဒီးပှၤ Spain မ့ၢ်ဧါ ဘၣ်ဒီးတဲအါလိာ်သးဖဲဖဲန့ၣ်ဒ်ဧါ တဲအါတဲအါလိာ်သးလၢလီၢ်ခံကတၢၢ်လီၤဒီး အံၣ်စရ့လး ban ဝဲဒၣ်ပှၤ Spain foreign minister တဂၤန့ၣ် defense minister ဟါ foreign minister ဒီး secretary သ့ၣ်ညါလၢတိၢ်နီၣ်တဘၣ်လၢၤဘၣ် ဒီးဖဲဖဲန့ၣ် အဝဲ Spain မၤကၣ်က့ၤအီၤလၢတဆှၢန့ၢ်ဝဲဒၣ်အံၣ်စရ့လးအ ban ဝဲဒၣ်မ့ၢ်နီၤ အံၣ်စရ့လးအတၢ်စုတၢ်ဝဲၤက့ၤအခီသ့ၣ်တဖၣ်န့ၣ်လၢၤဘၣ် ဒီးကီၢ်လၢအဂၤတဘျုးဘ့ၣ်စ့ၢ်ကီးမ့ၢ်နီၤ တဲဝဲဒၣ်က့ၤ အဃိန့ၣ် ပမ့ၢ်ကနၣ်ကနၣ်ဒီး တၢ်အမုာ်တအိၣ်နီတထံၣ် အအိၣ်ထဲအဖ့ၣ်ဆၢလဲလဲနီၤ အကၢ်လီၤတအိၣ်နီတထံၣ်ဘၣ်. အဃိသတးဒီး ပဘၣ်ကွၢ်ဒံးနီၤ အတဝံၤညီညီစ့ၢ်ကီးဘၣ် အတဝံၤဒံးဘၣ်တခါဒီး ပကက့ၤထံၣ်လိာ်ကဒီးသးဟဲက့ၤလၢ Ukraine တၢ်ကစီၣ်တၢ်ပိာ်ထွဲစ့ၢ်ကီးန့ၣ်လီၤ. NATO မၤဒ်လဲၣ်, အမဲရကၤတဲဒ်လဲၣ်, ဒီး Russia တဲဝဲဒ်လဲၣ်, ခဲခဲအံၤမနုၤမတၤန့ၣ် ဖျါသးလၢယသိးယတဲန့ၣ် ကနၣ်ကနၣ် NATO ကနၣ်နၣ် EU ဒီးကနၣ်နၣ်အမဲရကၤန့ၣ် ဂံၢ်ဖိဘါဖိ တဆူၣ်ထီၣ်လၢၤဘၣ်ဒီး လီၤဂာ်လၢသးသဟီၣ် ပှၤဒုးတၢ်ကျါ သးသဟီၣ်တလီၤစၢ်ဘၣ် သးသဟီၣ်လီၤစၢ်က့ၤလၢ ပှၤကနၣ်တၢ်ဒီးပှၤတဲတၢ်ကစီၣ်ကျါသ့ၣ်ညါလၢၤဘၣ်မ့ၢ်နီၤ. အဝဲအံၤလၢမုၢ်မဆါတနံၤညါအံၤနီၤ တၢ်ဒုးတၢ်ယၤဟီၣ်ခိၣ်ချၢတဘ့ၣ်အံၤ ဖံးဆၢထီၣ်ဝဲဒၣ်နးထီၣ်နးထီၣ်ဝဲဒၣ်န့ၣ်လီၤ. ပကထံၣ်လိာ်သးနီၤ တၢ်ဘျုးလီၤ.